Hello, အဝဲမ့ၢ်ဝဲဒၣ်ဖုလူသီ, ပှၤသးပှၢ်လၢလူသီခိၣ် ဟဲကဒီးသီတဘျီလံ. ယအဲၣ်ဒိးဆၢဂ့ၤဆၢဝါဘၣ်က့ၤ ယပှၤကလုာ်ပှၤကညီဖိလၢအိၣ်လၢဟီၣ်ခိၣ်ချၢဒီဖျၢၣ်ညါ လၢရၤလီၤသးလၢထံကိးဘ့ၣ်ကီၢ်ကိးဘ့ၣ်, လၢကညီအကီၢ်မ့ၢ်ဂ့ၤ, လၢထံဆၢကီၢ်ဆၢမ့ၢ်ဂ့ၤ, ယအဲၣ်ဒိးစံးဝဲလၢဂီၤလၢဂ့ၤ, နံၤလၢဂ့ၤ, နၤလၢဂ့ၤ, ဟါလၢဂ့ၤကိးဂၤဒဲး, ယွၤတၢ်ထံၣ်တၢ်တီကစၢ် ကဆိၣ်ဂ့ၤဆိၣ်ဝါသု, ဒီးကအိၣ်ဒီးသုလၢသုတၢ်အိၣ်မူ တၢ်လဲၤခီဖျိ ပအိၣ်ဒုၣ်ပူၤဒါမးန့ၣ် အကဲကိးဒုၣ်နီၢ်ဂၤဒဲး မ့ၢ်ယတၢ်ဆၢမုၢ်လၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် USKDO Karen Development Organization အတၢ်ရၤလီၤတၢ်ကလုၢ်သန့ channel န့ၣ်လီၤ. အဃိသတးဒီး ပှၤလၢအတ subscribe ဘၣ်ဒံးသ့ၣ်တဖၣ် ယဃ့ကညးဘၣ်သုဝဲသ့ၣ်ကိးဒုၣ်နီၢ်ဂၤဒဲးလၢ သုက subscribe ဘၣ် channel ဝဲအံၤ ဒီးသုက share န့ၢ်ဘၣ်ပှၤအါအါမ့ၢ်ပတၢ်ဃ့ကညးဆၢမုၢ်လၢ်န့ၣ်လီၤ. ဒီးတဂီၤညါအံၤ လၢ ယဲယအိၣ်ဖဲအံၤခီဒ်မ့ၢ်ဝဲဒၣ်ကီၢ်အမဲရကၤလၢဂီၤခီမ့ၢ်နီၤ, နာ်က့သုအိၣ်လၢတၢ်လီၢ်အါပူၤအတီၢ်ဒုးကမ့ၢ်ဝဲဒၣ် မုၢ်နၤခီတနီၤ, မုၢ်ဟါခီတနီၤ, မုၢ်ဂီၤခီတနီၤစ့ၢ်ကီး, ဒီးတၢ်လၢယအဲၣ်ဒိးပာ်ဖျါထီၣ်က့ၤဒီးအသီတဘျီန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢအမ့ၢ်ဝဲဒၣ် ကုဒ့ဖျါခိၣ်လီအဖိမုၣ်နီၢ်မုၢ်ယဲၢ်ဖဲအဂ့ၢ်ကဒီးန့ၣ်လီၤ. ဒ်ယတဲတ့ၢ်လၢအပူၤကွံာ်အသိး, ယကလဲၤအီၤတဆီဘၣ်တဆီစးထီၣ်လၢခီၣ်ထံးတုၤလၢအကတၢၢ်, ဒီးခဲအံၤန့ၣ် တၢ်ဂ့ၢ်လၢယကလဲၤအီၤမ့ၢ်ဝဲဒၣ် လံာ်လၢဘၣ်တၢ်ကွဲးအီၤတဘ့ၣ် လၢအမ့ၢ်ဝဲဒၣ် လူသီဖီဒ့အဘ့ၣ် 1 အကူၣ် 1 ဒီးအကူၣ် 2 ဒီးတၢ်ဂ့ၢ်အဂၤတနီၤန့ၣ်လီၤ. တနံၤညါအံၤ အကူၣ် 1 န့ၣ်မ့ၢ်ဝဲဒၣ် ကုဒ့ဖျါခိၣ်လီအဖိမုၣ်နီၢ်မုၢ်ယဲၢ်ဖဲအဂ့ၢ် တၢ်ဂ့ၢ်ခိၣ်တီသ့ၣ်တဖၣ် ဖဲအံၤတၢ်ဂ့ၢ်အိၣ်ဝဲဒၣ် 16 ခါ, တၢ်ဂ့ၢ်တၢတခါန့ၣ်မ့ၢ်ဝဲဒၣ် ဖှါဂီၤသဝီကဲထီၣ်အဂ့ၢ်, ခံခါတခါန့ၣ်မ့ၢ်ဝဲဒၣ် မုၢ်ယဲၢ်ဖဲဒီးစီၤလၢ်အမိၢ်ဒၢထီၣ်အီၤအဂ့ၢ်, သၢခါတခါန့ၣ် ကီၢ်ကၠီၣ်တဲာ်ဒီးဝ့ၢ်ကံၢ်မဲအိၣ်ထီၣ်အဂ့ၢ်, လွံၢ်ခါတခါန့ၣ် ပှၤယိၤဖိပၢက့ၤကၠီၣ်တဲာ်ကီၢ်အဂ့ၢ်, ယဲၢ်ခါတခါန့ၣ် စီၤခိၣ်ဆံအဂ့ၢ်, ဃုခါတခါန့ၣ် မုၢ်ယဲၢ်ဖဲဒီးစီၤလၢ်အိၣ်ဖျဲၣ်ထီၣ်အဂ့ၢ်, နွံခါတခါန့ၣ် ဝံမိၢ်ဒူအတၢ်ဒွးလၢပှၤယိၤဖိတဖၣ်အဂီၢ်, ဃိးခါတခါန့ၣ် ပှၤယိၤဖိလီလီၤမုၢ်ယဲၢ်ဖဲအဂ့ၢ်, ခွံခါတခါန့ၣ် ပှၤယိၤဖိမၤန့ၢ်မုၢ်ယဲၢ်ဖဲအဂ့ၢ်, အခါ 10 န့ၣ် စီၤလၢ်လူၤက့ၤမုၢ်ယဲၢ်ဖဲအဂ့ၢ်, 11 န့ၣ် စီၤလၢ်ဟ့ၣ်လီၤက့ၤမုၢ်ယဲၢ်ဖဲဆူယိၤအစုပူၤ, 12 ခါတခါ မုၢ်ယဲၢ်ဖဲက့ၤကဒါက့ၤဆူယိၤအအိၣ်, 13 ခါတခါန့ၣ် မုၢ်ယဲၢ်ဖဲခီဃီၤဆူကၠီၣ်တဲာ်ကီၢ်အဂ့ၢ်, 14 ခါတခါ မုၢ်ယဲၢ်ဖဲမၤလိာ်တ့ၢ်တၢ်လၢအဖါတံၢ်, 15 ခါတခါ ယိၤမၤသံမုၢ်ယဲၢ်ဖဲအဂ့ၢ်, 16 ခါတခါ ပှၤလၢအလီၤစၢၤထွဲဒီးမုၢ်ယဲၢ်ဖဲတဖၣ်, အကူၣ် 2 မ့ၢ်ဝဲဒၣ်ထါအယံၤတဖၣ်, တၢ်ဂ့ၢ်အိၣ်ဝဲဒၣ်ဖဲအံၤ 15 ခါ ဘၣ်ဃးဒီးလံာ်ဖိထါဖိလၢဘၣ်တၢ်မၤအီၤ, ဒီးဘၣ်တၢ်ကဲဒိးအီၤမ့ၢ်ဂ့ၤ, ဘၣ်တၢ်အုၣ်အီၤမ့ၢ်ဂ့ၤ, လၢဘၣ်ဃးဒီးမုၢ်ယဲၢ်ဖဲအဂ့ၢ်န့ၣ်လီၤ. တၢ်ဂ့ၢ်တၢတခါ လၢဘၣ်ဃးဒီးလံာ်ထါအဂ့ၢ်န့ၣ်, ထါဘၣ်ဃးဒီးမုၢ်ယဲၢ်ဖဲအမိၢ်ဒၢထီၣ်အီၤအဂ့ၢ်, ခံခါတခါန့ၣ် ထါဘၣ်ဃးဒီးစီၤလၢ်အဂ့ၢ်, သၢခါတခါ ထါဘၣ်ဃးဒီးယိၤဒီးဝံမိၢ်ဒူဒွးတၢ်အဂ့ၢ်, လွံၢ်ခါတခါ ထါဘၣ်ဃးဒီးဖးကၠီၣ်တဲာ် ဒီးစီၤခိၣ်ဆံအဂ့ၢ်, ယဲၢ်ခါတခါ ထါဘၣ်ဃးယိၤဟးထီၣ်လၢကံၢ်မဲဟဲတုၤဖှးဂီၤ, ဃုခါတခါ ထါဘၣ်ဃးယိၤလီလီၤမုၢ်ယဲၢ်ဖဲ, နွံခါတခါ ထါဘၣ်ဃးယိၤမၤန့ၢ်မုၢ်ယဲၢ်ဖဲ, ဃိးခါတခါ ထါဘၣ်ဃးစီၤလၢ်လူၤက့ၤမုၢ်ယဲၢ်ဖဲ, ခွံခါတခါ ထါဘၣ်ဃးယိၤဒီးစီၤလၢ်ပြၢလိာ်သး, အခါ 10 ထါဘၣ်ဃးဒီးစီၤလၢ်ဒီးမုၢ်ယဲၢ်ဖဲစံးကတိၤသကိးတၢ်, 11 တခါ ထါဘၣ်ဃးမုၢ်ယဲၢ်ဖဲစံးဆၢက့ၤစီၤလၢ်, 12 ခါတခါ ထါဘၣ်ဃးမုၢ်ယဲၢ်ဖဲဟးထီၣ်လၢဖှးဂီၤ, 13 ခါတခါန့ၣ် ထါဘၣ်ဃးဝဲဒၣ် ယိၤမၤသံမုၢ်ယဲၢ်ဖဲ, 14 ခါတခါ ထါဘၣ်ဃးမုၢ်ယဲၢ်ဖဲမၤလိာ်အဖါတံၢ် လၢတၢ်ကမၤအသးလၢခါကဟဲတဖၣ်, 15 ခါတခါန့ၣ် တၢ်မံၤတၢ်သၣ်ဒီးတၢ်ကတိၤအခီပညီတဖၣ်. ဒီးဖဲအံၤအိၣ်စ့ၢ်ကီးဝဲဒၣ်ဒီးပှၤကွဲးတၢ်ဖိသ့ၣ်တဖၣ်အတၢ်ဆၢမုၢ်လၢ်ဒီးအတၢ်ဟ့ၣ်ပလီၢ် ဒီးတၢ်စံးဘျုးစံးဖှိၣ် တၢ်ကတိၤလၢခံက့ၤန့ၣ်လီၤ. အဝဲအံၤမ့ၢ်ဝဲဒၣ် ဒီတခါ တၢ်ဂ့ၢ်ဒီတခါလၢလံာ်တဘ့ၣ်အံၤအပူၤန့ၣ်လီၤ. အဃိန့ၣ်ဒီးအခဲအံၤန့ၣ် ပကလဲၤဘၣ်ဃးဝဲဒၣ်ဒီး ဖှါဂီၤ သဝီကဲထီၣ်ဝဲဒၣ်အဂ့ၢ် တၢ်လၢဖှါဂီၤန့ၣ်မ့ၢ်ဝဲဒၣ်တၢ်လီၢ်တခါအမံၤ, အိၣ်တုၤလၢမုၢ်မဆါတနံၤညါအံၤ အိၣ်ဝဲဒၣ်လၢ အဝဲလူၤသီကီၢ်ဆၣ်မုၢ်တြီၢ်ကီၢ်ရ့ၣ် သုးက့ယဲၢ်ပူၤန့ၣ်လီၤ. အဝဲအိၣ်ဝဲဒၣ်လၢ ဖၣ်ပူၣ်ကလံၤစိးတခီပၤ, ဒီးမ့ၢ်ဝဲဒၣ်ကစၢၢ်ခိၣ်ကလိကျါ, တၢ်လဲၤတၢ်က့ၤကီခဲဝဲဒၣ်အလီၢ်, ပှၤလၢအိၣ်ဆိးဘၣ်ဝဲဒၣ်လၢတၢ်လီၢ်သ့ၣ်တဖၣ်န့ၣ်ဒုးသ့ၣ်ညါဘၣ်ဝဲ, သနာ်က့ဒီးပှၤလၢတအိၣ်တဆိးဘၣ်သ့ၣ်တဖၣ် ပပှၤကညီဖိတလဲၤတုၤဘူး တသ့ၣ်ညါဘူး တနၢ်ဟူဘူးဝဲသ့ၣ်တဖၣ် ဒုးဒီး တသ့ၣ်ညါဝဲဘၣ်. ဘၣ်ဆၣ်သနာ်ပှၤလၢအိၣ်ဆိးလၢတၢ်လီၢ်သ့ၣ်တဖၣ်န့ၣ်န့ၣ် မ့ၢ်လၢကစၢၢ်ခိၣ်ကလိကျါ အဃိသတးဒီးတၢ်လဲၤတၢ်က့ၤကီမး, ဒီးတၢ်လုၢ်အီၣ်နီၢ်ခိသးသမူန့ၣ် မ့ၢ်တၢ်လၢအကီခဲဒိၣ်မး, အဃိသတးန့ၣ်န့ၣ် အဝဲအံၤ သဝီဝဲအံၤန့ၣ်ကဲထီၣ်ဝဲအဂ့ၢ်န့ၣ် ခဲအံၤပက ကွၢ်သကိး, ဒီးယကတဲဘၣ်ဃးဒီးတၢ်ဂ့ၢ်ဝဲအံၤန့ၣ်လီၤ. ဖှါဂီၤသဝီကဲထီၣ်အဂ့ၢ် ပှၤကညီကလုာ်ဒူၣ်လၢအဟးထီၣ်ဝဲဒၣ်လၢကီၢ်စံၣ်တရူးကီၢ် ဖဲတရူးစီၤပၤဆီစံၣ်ပၢတၢ်အစိၤအံၤ အိၣ်ဝဲဒၣ်ပှၤသၢဒူၣ်န့ၣ်လီၤ. ပှၤတၢတဒူၣ်န့ၣ် သွံၣ်ဃီၣ်အသးဆူတရူးကီၢ်မုၢ်နုာ်ကလုၢ်ထံတခီ, ဒီးနုာ်လီၤဝဲဒၣ်ဆူကီၢ်တီကံ ကီၢ်ယူၤတြၤ, ဝံၤသုးလီၤကဒီးအသးဆူကီၢ်အဲးနၣ် ကီၢ် Cambodia ဒီးသုးကဒီးအသးတဆီဘၣ်တဆီ သွံၣ်ဃီၣ်ဝဲဒၣ်လၢ ကီၢ်ကၠီၣ်တဲၣ် လၢပှၤကညီဖိတနီၤ အိၣ်ဆိးဝဲ အိၣ်ဆိးဒံးဝဲတုၤလၢမုၢ်မဆါတနံၤအံၤန့ၣ်လီၤ. မ့မ့ၢ်ပှၤခံဒူၣ်တဒူၣ်န့ၣ် တပိာ်ထွဲဝဲပှၤခီၣ်ထံးတဒူၣ်အကျဲဘၣ်. ဟးထီၣ်ဝဲလၢတရူးကီၢ်ဒီးပိာ်လီၤဝဲဒၣ်ထံကျိ မအိၣ် ရွှ့ၣ်လံၣ်ကျိ ဒီးနုာ်လီၤဝဲဒၣ်ဆူကီၢ်ပယီၤအပူၤ ဒီးထံၣ်ဝဲဒၣ်လၢယိၤတဖၣ်အိၣ်ဆီလီၤတ့ၢ်လံအသးဒ်န့ၣ်လီၤ. တၢ်လီၢ်လၢယိၤတဖၣ်ဟဲနုာ်လီၤအိၣ်ဝဲအံၤန့ၣ် မ့ၢ်တၢ်လီၢ်လၢပှၤကညီသူၣ်က့သးပှၢ်တနီၤ လၢအိၣ်လၢကီၢ်စံၣ်အပူၤတဖၣ်ဟဲကွၢ်နီၣ်ကွၢ်ဃါဝဲ ဒ်သိးဒီးကဟဲလီၤအိၣ်ဆိးဝဲဒၣ်န့ၣ်လီၤ. ခီဖျိလၢပှၤကညီတဖၣ်ထံၣ်ဝဲဒၣ်လၢယိၤတဖၣ်အိၣ်ဆိးဝဲလံအဃိ အဝဲသ့ၣ်သုးလီၤအသးဆူ ဃဲဝါကျိ ခဲအံၤပကိးလၢပျ့ၤလိာ်ကျိ ဒီးပာ်လီၤအတၢ်အိၣ်တၢ်ဆိးအလီၢ်ဖဲန့ၣ်တနီၤန့ၣ်လီၤ. တနီၤခီဃီၤဝဲဆူဃဲဝါကျိမုၢ်နုာ်တခီ, ဒီးထီၣ်ဝဲဆူထံကျိဆ့ဒွ့ ဒီးပာ်လီၤအတၢ်အိၣ်တၢ်ဆိးအလီၢ်ဖဲန့ၣ်လီၤ. အဝဲအံၤမ့ၢ်ပှၤကညီဟးထီၣ်လၢတရူးကီၢ်ခံဒူၣ်တဒူၣ်ဖဲ ချါနး 1128 နံၣ် တချုးခရံာ်နံၣ် ခရံာ်အိၣ်ဖျဲၣ်ထီၣ်ဒံးဘၣ် 1128 နံၣ်, ဒီးမ့ၢ်ပှၤနုာ်လီၤဆူကီၢ်ပယီၤပူၤအခီၣ်ထံးကတၢၢ်တဒူၣ်ဖဲ ချါနး 1125 နံၣ်န့ၣ်လီၤ. ပှၤကညီတဖၣ်ဟးထီၣ်လၢတရူးကီၢ် အိၣ်ဝဲခံဒူၣ်လံ ဘၣ်ဆၣ်တလၢာ်ဒံးဘၣ်. အိၣ်လီၤတဲာ်ဒံးပှၤ 33 ဒူၣ်န့ၣ်လီၤ. ဖဲန့ၣ်ဆၢကတီၢ်ဘၣ်ဖဲတရူးစီၤပၤပံဝဲၢ်ပၢတၢ်အစိၤ, ဒီးမ့ၢ်စ့ၢ်ကီးပှၤလၢအအၢဒိၣ်မးအဃိ ပှၤကညီလၢအအိၣ်တ့ၢ် 33 ဒူၣ်အံၤ တူၢ်ဝဲတကဲလၢာ်စ့ၢ်ကီးဘၣ်အဃိ, ဖဲချါနးတချုးခရံာ်နံၣ် 741 နံၣ်န့ၣ် အဝဲသ့ၣ်သုးလီၤအသးဆူတရူးကီၢ်ကလုာ်ထံးတခီ တတီၤဘၣ်တတီၤ ဝံၤဟးထီၣ်ဝဲလၢတရူးအကီၢ်ပူၤ ဒီးနုာ်လီၤဝဲဒၣ်ဆူကီၢ်ပယီၤအပူၤဖဲ ချါနးတချုးခရံာ်နံၣ် 739 နံၣ်ဝံၤ ဟဲလီၤအိၣ်ဆိးဝဲဒၣ် တၢ်လီၢ်လၢအတစီဆှံယံၤကဲၣ်ဆိးဒီးထံကျိ ဃိၣ်လိာ်ကျိအံၤတဆီဘၣ်တဆီဒီး အိၣ်ဆီလီၤအသးလၢတၢ်လီၢ်တတီၤဘၣ်တတီၤန့ၣ်လီၤ. တၢ်စံးစ့ၢ်ကီးဝဲဒၣ်လၢ ပှၤကညီလၢအအိၣ်တ့ၢ် 33 ဒူၣ်လၢတရူးကီၢ်အံၤန့ၣ် တချုးဖဲအဟးထီၣ်ဒံးဘၣ်အခါ အနီၣ်ဂံၢ်အါထီၣ်စ့ၢ်ကီးဝဲဒၣ်လံန့ၣ်လီၤ. ကညီဖိတဖၣ်အတၢ်အိၣ်မူ ဖဲတရူးကီၢ်အဆၢကတီၢ်န့ၣ် မ့ၢ်ဝဲဒၣ် ကုၢ်အတၢ်အိၣ်မူ, ဒီးတၢ်ဖံးတၢ်မၤကီခဲဝဲဒၣ်ခဲလၢာ် မ့ၢ်ဝဲဒၣ်ကုၢ်တၢ်ဖံးတၢ်မၤတဖၣ်န့ၣ်လီၤ. တၢ်ဖံးတၢ်မၤခဲလၢာ်န့ၣ် မ့ၢ်တၢ်လၢအဃၢအစုၣ်အနးအကျံၤအဃိ ကညီဖိတဖၣ် တူၢ်ဝဲ ဒၣ်တကဲဘၣ်ဒီးဟးထီၣ်ကွံာ်ဝဲဒၣ် ဖဲတရူးကီၢ်အံၤန့ၣ်လီၤ. တၢ်စံးစ့ၢ်ကီးဝဲဒၣ်လၢ ဖဲတရူးအကီၢ်ပူၤတၢ်တ့ထီၣ်ဝဲဒၣ်တရူးတၢ်ဒုးဖးဒိၣ် Great Wall အံၤန့ၣ် ပှၤကညီဖိတနီၤပာ်ဃုာ်စ့ၢ်ကီးဝဲဒၣ်န့ၣ်လီၤ. ဖဲပှၤကညီဖိတဖၣ်ဟးထီၣ်ကွံာ်ဝဲဒၣ်လၢတရူးကီၢ်ပူၤဝံၤအလီၢ်ခံ ကလုာ်ဒူၣ်အဂၤတဖၣ်ဟးထီၣ်ကွံာ်စ့ၢ်ကီးဝဲ ဒီးဆီလီၤစ့ၢ်ကီးအသးလၢတၢ်လီၢ်တတီၤဘၣ်တတီၤန့ၣ်လီၤ. ဖဲကီၢ်ပယီၤအမုၢ်ထီၣ်တၢ်လီၢ်ကစၢၢ်ခိၣ်ကလိကျါဒီးဃိာ်လိာ်ကျိအတြီၢ်ပူၤ ပှၤလၢအအိၣ်ဆိးထူလံၤတ့ၢ်ဝဲတဖၣ် မ့ၢ်ဝဲဒၣ် ပှၤကညီလၢအနုာ်လီၤအိၣ်ဆိးဝဲလၢကီၢ်ပယီၤပူၤခံဒူၣ်တဒူၣ်အစၢၤအသွဲၣ်, ဒီးတနီၤမ့ၢ်ဝဲဒၣ်ပှၤကညီလၢဟဲခီဃီၤလၢကၠီၣ်တဲၣ်ကီၢ် ဖဲယိၤတဖၣ်မၤနၢၤမၤဃၣ်အီၤအဆၢကတီၢ်န့ၣ်လီၤ. ခီဖျိတၢ်ဆၢကတီၢ်ယံာ်ထီၣ်ဒီးပှၤကညီဖိတဖၣ်စ့ၢ်ကီးအနီၣ်ဂံၢ်အါထီၣ်ဝဲဒၣ်အဃိ, သုးဒၣ်အလီၢ်ကွ့ၢ်ကွ့ၢ်တဆီဘၣ်တဆီ ဒ်အအိၣ်ဆီလီၤတ့ၢ်အသးလၢမုၢ်မဆါတနံၤအံၤအသိးန့ၣ်လီၤ. တၢ်လီၢ်တၢ်ကျဲလၢအဝဲသ့ၣ်အိၣ်ဆိးဆီလီၤတ့ၢ်အသး ယံာ်ထီၣ်ဒီးကဲထီၣ်ဝဲဒၣ်ပှၤထူလံၤဖိအဃိ, ယုၢ်န့ၢ်ဝဲတၢ်လီၢ်လၢအအိၣ်ဆိးတ့ၢ်ဝဲတဖၣ်အံၤအမံၤ ဒ်အသးအဲၣ်ဒိးဝဲအသိးန့ၣ်လီၤ. လၢအကျါပှၤကညီဖိလၢအအိၣ်ဆီလီၤတ့ၢ်အသးလၢကစၢၢ်ကုဒ့ဖျါခိၣ်တဖၣ်စ့ၢ်ကီး အိၣ်ဆိးဝဲဖဲန့ၣ်, ဒီးလုၢ်အီၣ်ဒၣ်အသးသမူလၢတၢ်ထူစံၣ်ဖဲးခုး ဒ်ပှၤဂၤတဖၣ်အသိးစ့ၢ်ကီးန့ၣ်လီၤ. ဆၢကတီၢ်ဖဲန့ၣ်အခါ သုးက့သုးရ့ၣ်ကီၢ်ဆၣ်ကရူၢ်မ့ၢ်ဂ့ၤ, တၢ်တသ့ၣ်ညါပာ်ပနီၣ်အီၤနီတမံၤဒံးဘၣ်. မ့မ့ၢ်ဒ်ပှၤသးပှၢ်တဖၣ်အလုၢ်အလၢ်အိၣ်ဝဲအသိး, ခီဖျိလၢအဝဲသ့ၣ်ဟဲတုၤလီၤ ဒီးနုာ်လီၤဝဲအဆိကတၢၢ် ဖဲတၢ်လီၢ်ဝဲန့ၣ်အဃိ, ကွၢ်နီၣ်ကွၢ်ဃါဝဲ ဒီးမၤနီၣ်ဝဲအဆၢလၢအမ့ၢ်တၢ်လီၢ်ဝဲအံၤ ဘၣ်ဃးဒီးအီၤဒီးပာ်ပနီၣ်ဃာ်ဝဲဒ်အမ့ၢ်ကီၢ်လၢကအိၣ်ဆိးဝဲလၢအပူၤဃုာ်ဒီးအဖိအလံၤ ဒ်သိးကဖံးအီၣ်မၤအီၣ်ဘၣ်တၢ်ဂ့ၤဂ့ၤဘၣ်ဘၣ်တကးဘၣ်, ပှၤမၤတံာ်တာ်အီၤသုတအိၣ်တဂ့ၤ, ဒီးယုၢ်န့ၢ်စ့ၢ်ကီးဝဲဒၣ်အမံၤ ဒ်အသးအိၣ်ဒၣ်ဝဲအသိးန့ၣ်လီၤ. မ့မ့ၢ်မုၢ်မဆါတနံၤညါအံၤ ကုဒ့ဖျါခိၣ်အိၣ်သူၣ်လီၤအသး ဖဲသုးက့ယဲၢ်မုၢ်တြီၢ်ကီၢ်ရ့ၣ် လူၢ်သီကီၢ်ဆၣ် ဒီးဖျါခိၣ်ကရူၢ် ဒ်ပှၤလၢခံတစိၤ ယုၢ်န့ၢ်ဝဲအမံၤအသိးန့ၣ်လီၤ. ကညီဖိဖဲန့ၣ် ကိးဂၤဒဲးလုၢ်အီၣ်အသးသမူ လၢတၢ်ထူစံၣ်မၤဝဲဒီးတၢ်ဖဲးခုးဖဲးသံတဖၣ်န့ၣ်လီၤ. အဝဲသ့ၣ်အိၣ်မူဖံးသကိးမၤသကိးတၢ်လၢတၢ်ဃူတၢ်ဖိး ဃူဃူဖိးဖိး မုာ်မုာ်ခုၣ်ခုၣ် ပှဲၤဒီးတၢ်အဲၣ်တၢ်ကွံလိာ်သး သကိးသကိးကိးဂၤဒဲးန့ၣ်လီၤ. ဖဲဟီၣ်ကဝီၤဝဲန့ၣ် ပှၤအိၣ်ဆိးတၢ်လီၢ်အကျါ ဖါတံၢ်သးပှၢ်အိၣ်တဂၤ အမံၤမ့ၢ်ဝဲဒၣ် ဖးဂီၤ ဒီးအိၣ်ဆိးစ့ၢ်ကီးဝဲ ဖဲဖျါခိၣ်သဝီ ဃုာ်ဒီးအပုၢ်အဝဲၢ် ဒီးအဖိအလံၤဖဲန့ၣ်လီၤ. ဖါတံၢ်သးပှၢ်တဂၤအံၤ အတၢ်ဖံးတၢ်မၤ ဒီးတၢ်လုၢ်အီၣ်နီၢ်ခိအသးသမူအဂီၢ် အဝဲလဲၤမၤတၢ်စီဆှံယံာ်ဒီး အသဝီတစဲးဖိအဃိ လ့ၣ်လိၤခါထီၣ်ဝဲဒၣ်လၢဟံၣ် ဒီးဆူစံၣ်ပျီပူၤ ကိးမုၢ်ဂီၤ ကိးမုၢ်ဟါဒဲး လ့ၣ်လိၤဝဲတကဲဘၣ်အဃိ ဖါတံၢ်အံၤဃုာ်ဒီးအဖိအလံၤ လဲၤသူၣ်ထီၣ်ဝဲဒၣ်အဟံၣ်လၢစံၣ်ပျီပူၤဒီး အိၣ်ဆိးဝဲဖဲန့ၣ် လၢတၢ်ဖံးတၢ်မၤအဂီၢ်န့ၣ်လီၤ. တၢ်လီၢ်ဖဲဖါတံၢ်ဖးဂီၤလဲၤအိၣ်ဆိးအလီၢ်န့ၣ် ပှၤတယုၢ်န့ၢ်အမံၤလီၤဆီနီတမံၤဒံးဘၣ်စ့ၢ်ကီးဘၣ်န့ၣ်လီၤ. ခီဖျိတၢ်လီၢ်ဝဲန့ၣ် အမံၤလၢပှၤကကိးအီၤတအိၣ်အဃိ ဖါတံၢ်ဖးဂီၤအံၤ အပုၢ်အဝဲၢ်အဖိဒိၣ်စၢ်လံၤသ့ၣ်တဖၣ် မ့ၢ်လဲၤအိၣ်သကိးအီၤန့ၣ် ကိးဝဲတၢ်လီၢ်အမံၤတဘၣ်ဘၣ်အဃိ အဝဲသ့ၣ်ကလဲၤဟးတဘျီလၢ်လၢ် ညီနုၢ်တဲဒၣ်ဝဲလၢ ကလဲၤဟးအိၣ်သကိးဝဲဒၣ်ဖါတံၢ်ဖးဂီၤလၢအဟံၣ်န့ၣ်လီၤ. လၢခံဆၢကတီၢ်ယံာ်ထီၣ် ဒီးဖါတံၢ်ဖးဂီၤအံၤသးပှၢ်ဒီးသံဝဲဒၣ်န့ၣ်လီၤ. ဖါတံၢ်ဖးဂီၤတုၤမ့ၢ်အသးပှၢ်သံလံဒီး အဖိအလံၤတဖၣ်ခူၣ်လီၤကွံာ်အီၤ ဖဲတၢ်လီၢ်အဝဲန့ၣ် တဘူးတယံၤဒီးအဟံၣ် ဒီးမ့ၢ်တၢ်လီၢ်လၢ ဖးဂီၤအပူၤအိၣ်ဝဲဆိကတၢၢ်ဖဲန့ၣ်လီၤ. ဖါတံၢ်သးပှၢ်အံၤသံလံဘၣ်ဆၣ် တၢ်လီၢ်အံၤ ပှၤတကိးန့ၢ်လီၤဆီအမံၤဒံးဘၣ်န့ၣ်လီၤ. ပှၤသူၣ်က့သးပှၢ် လၢအသး အသးဘၣ်ကလုာ်ဃုာ်ဒီးဖါတံၢ်ဖါဂီၤတဖၣ် ဖဲဖါတံၢ်ဖါဂီၤမူဒံးအခါ ညီနုၢ်ကိးဒၣ်ဝဲလၢဖါဂီၤတၢ်လီၢ် ဒီးတုၤဖါဂီၤသံလံန့ၣ် တၢ်တယုၢ်န့ၢ်ဝဲဒၣ်တၢ်လီၢ်အံၤအမံၤလီၤဆီဒံးဘၣ်. မ့မ့ၢ်တခီခီဖျိဖါဂီၤသံ ဒီးပှၤခိၣ်လီၤန့ၢ်အပူၤဖဲန့ၣ်အဃိ ပှၤသးပှၢ်တဖၣ်ကိးလိၤကိးဃီၤက့ၤဝဲဒၣ်လၢဖါဂီၤပူၤန့ၣ်လီၤ. ဒ်ပှၤသးပှၢ်တဖၣ်ကိးဝဲဒ်န့ၣ်အသိးအဃိ ဖိသၣ်လၢလီၢ်ခံတစိၤစ့ၢ်ကီး ကိးထွဲဝဲဒၣ်ပှၤသးပှၢ်အခံဒ်န့ၣ်စ့ၢ်ကီးန့ၣ်လီၤ. ဖါတံၢ်ဖါဂီၤအံၤအဖိအလံၤလၢအအိၣ်လီၤတဲာ်လၢလီၢ်ခံတဖၣ် ဆီဟံၣ်ဆီဃီဒီး ဟဲက့ၤအိၣ်ဖှိၣ်ဝဲဒၣ်ဖဲန့ၣ်တကးဒံးဘၣ် အပုၢ်အဝဲၢ်ဖိဒိၣ်ကၢ်လံၤတနီၤထံၣ်ဝဲဒၣ် လၢတၢ်လီၢ်အံၤဂ့ၤဝဲဒၣ်လၢဒူလၢသံၣ် ဒီးဘုအိၣ်ဟုအိၣ်အဂီၢ်အဃိ အဝဲသ့ၣ်တဖၣ်န့ၣ် ဟဲက့ၤအိၣ်စ့ၢ်ကီးဝဲ ဒီးသဝီအံၤ ယံာ်ထီၣ်ဒိၣ်ထီၣ်ဝဲဒၣ်န့ၣ်လီၤ. ပှၤကညီအဟံၣ်အိၣ်အါထီၣ်လံ ဘၣ်ဆၣ် သဝီအံၤတၢ်တကိးအီၤလီၤဆီဒံးဘၣ်. ပှၤကိးဂၤဒဲးကိးဒၣ်အီၤ, ပှၤကိးဂၤဒဲးကိးဒၣ်အီၤလၢ ဖါဂီၤအဟံၣ်အလီၢ်န့ၣ်လီၤ. တုၤမ့ၢ်လီၤလၢစိၤ ဖိစိၤလံၤစိၤ ယံာ်ထီၣ်တစဲးဖိ ဒီးတၢ်လီၢ်ဝဲအံၤန့ၣ် ပှၤကိးန့ၢ်အမံၤလၢအမ့ၢ်ဝဲဒၣ်ဖါဂီၤပူၤန့ၣ်လီၤ. လၢတၢ်န့ၣ်အဃိတုၤတၢ်လီၢ်အဝဲအံၤ တၢ်ဆၢကတီၢ်ယံာ်ထီၣ် လီၤလၢဖိစိၤလံၤစိၤယံာ်ထီၣ် ထၢထီၣ်တဘျီန့ၣ်ဒီး ပှၤကိးပိာ်ထွဲက့ၤဝဲဒၣ် တၢ်ကတိၤအခံဝဲအံၤတဘၣ် တတုၤလီၤတထီၣ်ဘးလၢၤဘၣ်အဃိ တၢ်လီၢ်ဝဲအံၤပှၤကိးက့ၤဝဲဒၣ်လၢ ဖှါဂီၤပူၤန့ၣ်လီၤ. အနီၢ်နီၢ်တခီတၢ်လီၢ်ဝဲအံၤန့ၣ် မ့ၢ်ဝဲဒၣ်ဖါဂီၤအပူၤန့ၣ်လီၤ. အဃိသတးဒီး တၢ်လီၢ်မုၢ်မဆါတနံၤညါအံၤလၢအမ့ၢ်ဝဲဒၣ် ဖှါဂီၤပူၤန့ၣ် မ့ၢ်ဝဲဒၣ်သဝီလၢဖါဂီၤ ဘၣ်တၢ်ခိၣ်လီၤန့ၢ်အီၤအပူၤဖဲန့ၣ်အဃိသတးဒီး ဘၣ်တၢ်ကိးအီၤလၢ ဖှါဂီၤပူၤ အနီၢ်နီၢ်တခီန့ၣ် မ့ၢ်ဝဲဒၣ်ဖါဂီၤပူၤန့ၣ်လီၤ. ဘၣ်ဆၣ်ဒ်ပှၤသူၣ်က့သးပှၢ်လၢလီၢ်ခံတဖၣ် ကိးပိာ်ပှၤလၢညါအခံတဖၣ် တဘၣ်ဂ့ၤဂ့ၤဘၣ်အဃိဒီး တုၤမုၢ်မဆါတနံၤညါအံၤ ဘၣ်တၢ်သ့ၣ်ညါ ဘၣ်တၢ်ပာ်ကဲဘၣ်တၢ်ပာ်ပနီၣ်ဒ်အမ့ၢ်ဝဲဒၣ်ဖှါဂီၤပူၤန့ၣ်လီၤ. အဃိဒီး တၢ်ဝဲမ့ၢ်ဝဲဒၣ် သဝီဖှါဂီၤပူၤကဲထီၣ်ဝဲဒၣ်အဂ့ၢ်န့ၣ်လီၤ. လၢတဂီၤညါအံၤ တၢ်ဂ့ၢ်တၢ်ကျိၤလၢ ယကဒုးသ့ၣ်ညါသုဘၣ်ဃးဒီး မုၢ်ယဲၢ်ဖဲအဂ့ၢ်အကျိၤမ့ၢ်ဝဲဒၣ် ဖှါဂီၤပူၤသဝီကဲထီၣ်ဝဲဒၣ်အဂ့ၢ် ဒီးဟဲကဲထီၣ်ဝဲဒၣ်လၢကျဲဒ်လဲၣ်အဂ့ၢ်န့ၣ်လီၤ. မ်ယွၤဆိၣ်ဂ့ၤဘၣ် ယပှၤကလုာ်ပှၤကညီလၢဟီၣ်ခိၣ်ချၢဒီဖျၢၣ်ညါ, ဒီးယွၤတၢ်ထံၣ်တၢ်တီ ကစၢ်ကအံးက့ၤကွၢ်က့ၤသုကိးဒံနီၢ်ဂၤဒဲး မ့ၢ်ယတၢ်ဆၢမုၢ်လၢ်န့ၣ်လီၤ. အိၣ်ခိးကွၢ်ဘၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ တဆီတဆီဒ်ယတဲဒ်အသိးတုၤလၢကတၢၢ် မ့ၢ်ယတၢ်ဃ့ကညးဘၣ်သုန့ၣ်လီၤ.